ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 28 သီ, 2023 ဒီးပကမၤလိသကိးလံာ်ခံကွဲးနီၣ်တၢ်အဆၢဒိၣ် 30 အဆၢဖိ 1 ပၢၢ်လၢ 27 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နလုၢ်အီၣ်လုၢ်အီပှၤ, နမၤပူၤမၤဖျဲးပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နဟ့ၣ်စိဟ့ၣ်ကမီၤပှၤ, နဟ့ၣ်ဘျုးဟ့ၣ်ဖှိၣ်ပှၤ, တၢ်ဘျုးဒိၣ်မးလီၤ. ကတီၢ်နၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်အကလုၢ်ကထါ, ပကန့ၢ်ဂံၢ်န့ၢ်ဘါ, ပကဘၣ်ဆိၣ်ဂ့ၤဆိၣ်ဝါ, ပကသးဆူၣ် ပကသးဖး ပကသးဆး, ပကအိၣ်မူလီၤဂာ်ဒီးယွၤအဖိနီၢ်နီၢ်, ဒီးမၤနၢၤတၢ်အၢတၢ်သီအက့ၢ်အဂီၤ ကိးမံၤဒဲးကသ့န့ၣ် ကွၢ်လီၤက့ၤပှၤတဂၤဘၣ်တဂၤ, ပှဲၤဒီးပဟံၣ်ဖိဃီဖိဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံဖိကီၢ်ဖိ ထံလီၢ်ကီၢ်ပူၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကစၢ်ကွၢ်ပှၤဆှၢပှၤဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ပစံးဘျုးနၤ ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ်အဆၢဒိၣ် 30 အဆၢဖိ 1 ပၢၢ်လၢ 27 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ်န့ၣ် ဟ့ၣ်တဂၤသၢဘီလီၤ. တၢတဘီန့ၣ် တၢ်ကတဲာ်ကတီၤတဖၣ်လၢဘူၣ်လဲၤကပာ်အဂီၢ်, အဆၢဖိ 1 ပၢၢ်လၢ 12, ဒီးအဝဲသ့ၣ်တဖၣ်ဘူၣ်လၢအမၤဝဲအကျါန့ၣ်ဒီး အဝဲဘူၣ်လဲၤကပာ်န့ၣ် ပာ်ဝဲဒ်အမ့ၢ်တၢ်လၢအရ့ဒိၣ်ဒိၣ်မးတမံၤန့ၣ်လီၤ. အဝဲန့ၣ်ပကိးလၢ ဘူၣ်လဲၤကပာ် မ့တမ့ၢ်အဃိသတး ဘူၣ်ယဲၢ်ဆံအမုၢ်နံၤ Pentecostal Day န့ၣ်လီၤ. ဒီးထံခါတခါန့ၣ် ဘူၣ်လဲၤကပာ်ဘၣ်တၢ်သ့ၣ်နီၣ်မၤလၤကပီၤအီၤ အဆၢဖိ 13 ပၢၢ်လၢ 22, ဒီးသၢခါတခါ တၢ်သ့ၣ်နီၣ်မၤလၤကပီၤ ဘူၣ်သ့ၣ်နီၣ်ခံဘျီတဘျီ, ဒီးအဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် မၤဘူၣ်တဘျီဝံၤတဘျီ, ဒီးလုၢ်ထီၣ်ပာ်ထီၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, အဝဲလံာ်စီဆှံတတီၤအံၤပာ်ဖျါဝဲလီၤ. ဒီး Harper Study Bible န့ၣ် စံးဝဲဒၣ်လၢ theme န့ၣ်လီၤ, အဝဲ major theme န့ၣ် the celebration of the Passover, အဝဲန့ၣ်ဘူၣ်လဲၤကပာ်ဘၣ်တၢ်မၤ တၢတမံၤတၢ်နီၤလီၤ the invitation to all Israel and Judah, အဝဲဘၣ်တၢ်ကွဲမုာ်အံၣ်စရ့လးဒီးယူဒၤထံဖိကီၢ်ဖိခဲလၢာ်ခဲဆ့လီၤ. အဆၢဖိ 1 ပၢၢ်လၢ 21, ဒီးခံခါတခါန့ၣ် the keeping of the Passover, အဝဲဘူၣ်လဲၤကပာ်န့ၣ်န့ၣ် ကဘၣ်တၢ်မၤအီၤဆူညါ, ဒီးကဘၣ်တၢ်ဟံးဃာ်မၤထွဲအီၤန့ၣ် အဝဲဘၣ်တၢ်ပာ်ဖျါအဆၢဖိ 13 ပၢၢ်လၢ 22, ဒီးသၢခါတခါ the feast continue for 7 days, ဘူၣ်ဝဲန့ၣ်န့ၣ် ဘၣ်တၢ်မၤအီၤဆူညါအါထီၣ် နွံသီအံၤန့ၣ်လီၤ. ဝဲပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်န့ၣ် စီၤဃံးစကံယၤန့ၣ်လီၤ. အဃိသတးဒီး ပမၤလၢကံယၤကွဲယွၤအိၣ်ကဒါ, စီၤဃံးစကံယၤန့ၣ် ကွဲဝဲဒၣ်လၢပကဘၣ်ဟဲက့ၤကဒါက့ၤဆူကစၢ်ယွၤအအိၣ်လီၤ. သးအိၣ်ကဆှီ မၤဒီးဘျါ, သးအိၣ်မၤကဆှီထီၣ်က့ၤသုသး, ဒီးသုမ့ၢ်မၤက့ၤဒီးသုကဘျါက့ၤဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်လီၤ. ကံယၤကွဲယွၤအိၣ်ကဒါ, သးအိၣ်ကဆှီ ဒီးမၤဘျါအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. အဂ့ၢ်ဒ်အံၤ, သုမ့ၢ်ဃၣ်က့ၤသုသးဆူယွၤအအိၣ်ဒီး သုဒီပုၢ်ဝဲၢ် ဒီးသုဖိတဖၣ် ကဘၣ်တၢ်သးကညီၤ လၢပှၤအမိၢ်ဖိမၢကကုၢ်အီၤအမဲာ်ညါ, ဒီးကဟဲက့ၤကဒါက့ၤဆူထံကီၢ်အံၤအပူၤလီၤ. အဂ့ၢ်ဒ်အံၤ, ယွၤသူၣ်ကညီၤသးကညီၤတၢ်, ယွၤသူၣ်ကညီၤတၢ် သးကညီၤတၢ် ဒီးသးအိၣ်တၢ်လီၤ. ဒီးသုမ့ၢ်တဃၣ်က့ၤသုသးဆူအအိၣ်ဘၣ်ဒီး တဃၣ်ကွံာ်အမဲာ်လၢသုအအိၣ်ဘၣ်. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ဘၣ်ဆၣ်ဒီးပှၤတနီၤနီၤန့ၣ်န့ၣ် ဘၣ်ဆၣ်ဒီးထဲဒၣ်ပှၤတနီၤနီၤန့ၣ် ဟဲက့ၤဝဲလီၤ. အဃိသတးဒီး ဖဲပကဖးအဆၢဖိ 9 န့ၣ်နီၤ, အဆၢဖိ 11 န့ၣ်, ဘၣ်ဆၣ်ဒီးပှၤတနီၤနီၤလၢအၤၡ့ၣ်, မနၤၡ့ၣ်, စဘူၤလိၣ်အကျါ ဆီၣ်လီၤအသးဒီးဟဲဝဲဆူယရူၤၡလ့ၣ်အပူၤလီၤ. ပှၤတနီၤနီၤလီၤ. တမ့ၢ်ပှၤခဲလၢာ် ဟဲက့ၤဆူကစၢ်ယွၤအိၣ်ဘၣ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်ကွဲပှၤဒီးစံးဒီး ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဘၣ်ဆၣ်က့န့ၣ်ဒီး ပဘှံးပသးစၢ်မီၤန့ၣ်ဒီး ပတဟဲက့ၤဘၣ်, ပကျဲးစၢးယိးဒၣ်ပတၢ်ဝံတၢ်ယိးသ့ၣ်တဖၣ်ဒီး အဝဲန့ၣ်ပတုၤဆူကျဲအကမၣ်လီၤ. ဒီးကစၢ်သးဘိယ့ၣ်ၡူးခရံာ်ဒိတကျိာ်တၢ်လၢတြဲၤခီၣ်ထံးလီၤ. ပှၤမ့ၢ်နၢ်ဟူဒီးအိးထီၣ်ဝဲဒီး အဝဲန့ၣ်ကအီၣ်သကိးအီသကိး ဒီးပှၤကအီၣ်သကိးအီသကိးတၢ်ဒီးအီအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်ကွဲမုာ်ဘၣ်ဆၣ်က့န့ၣ် ထဲပှၤတနီၤနီၤလီၤ. အဃိသတးန့ၣ်ဒီး လၢတၢ်ကွဲးတတီၤအပူၤန့ၣ်န့ၣ် ယကွဲးက့ၤဝဲဒၣ် ဒီးယကွဲးက့ၤစံးန့ၣ် အိၣ်ဒၣ်ပှၤဂၤအတၢ်ကွဲးအီၤလီၤ. ဒီးပှၤတနီၤနီၤန့ၣ် ကစၢ်သးဘိယ့ၣ်ၡူးခရံာ်ဟဲနုာ်လီၤဆူအဟံၣ်ပူၤ ဒီးပာ်လီၤတၢ်အီၣ်တၢ်အီလီၤ. ယကအီၣ်ဃုာ်တၢ်ဒီး ကအီၣ်ဃုာ်တၢ်ဒီးယၤ, ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးအတၢ်အီၣ်တၢ်အီသ့ၣ်တဖၣ် အဝဲကစၢ်ယ့ၣ်ၡူး ပှၤတနီၤနီၤန့ၣ် ကွၢ်ဝဲဒၣ် တၢ်အီၣ်ဆၢန့ၣ်န့ၣ် ကဘဲလၢလဲၣ် ကဘဲလၢလဲၣ် ကွၢ်ဝဲအဖၢ, ကွၢ်ဝဲအဖၢ, ကွၢ်ဝဲတဝံၤဒံးဘၣ်, ကနၣ်ဝဲအဖၢ, ကနၣ်ဝဲအဖၢ, ပှၤတနီၤနီၤန့ၣ်ဒီး လ့ၣ်ကွၢ်ဝဲလၢန့ၣ်တခါ လၢတခါ လၢန့ၣ်တခါ လၢတခါ, ပှၤတနီၤလ့ၣ်ကွၢ်တၢ်မ့ၢ်ကဘဲလၢလဲၣ်တခါလဲၣ်, ပှၤတနီၤန့ၣ် အီၣ်ကွၢ်ဝဲ မ့ၢ်ကဂ့ၤလၢလဲၣ်တခါလဲၣ်, မနုၤတခါန့ၣ် ဘဲန့ၣ်မနုၤတခါလဲၣ်, ပှၤတနီၤနီၤန့ၣ် အီၣ်ဝဲဒၣ်လၢသူၣ်လၢသးလီၤ. တၢ်လၢတၢ်ပာ်လီၤလၢစီၢ်နီၤခိၣ်အဃိသတး ကစၢ်ယ့ၣ်ၡူးခရံာ်ကွဲမုာ်ပှၤ ဒ်သိးပကလဲၤဒီး အခဲအံၤန့ၣ်န့ၣ် စီၤဃံးစပၤန့ၣ် ကွဲမုာ်ပှၤဟဲအီၤ သူၣ်ဒီဖျၢၣ်သးဒီဖျၢၣ်လၢကစၢ်ယွၤအဂီၢ်, ဒီးပကမၤသကိးအဝဲန့ၣ်န့ၣ် အဝဲဒၣ်ကတဲာ်ကတီၤတၢ်ဒ်စီၤပၤတဂၤအသိးအံၤန့ၣ်လီၤ. အဝဲတၢ်ကတိၤလၢညါလီၤ. တၢ်မၤလိတၢ ဟဲက့ၤယွၤဟံၣ်ခဲလၢာ်ကွဲ, ယွၤသးကညီၤဆိၣ်ဂ့ၤဝဲ, အဆၢဖိ 1 ပတုၤ 12 န့ၣ်လီၤ. စီၤပၤစီၤဃံးစကံယၤ ကွဲဝဲဒၣ်ဒ်သိးဒီးပှၤခဲလၢာ်ကဟဲက့ၤဆူကစၢ်ယွၤအအိၣ်, ဒီးကစၢ်ယွၤကသးကညီၤက့ၤပှၤ, ဒီးကစၢ်ယွၤကဆိၣ်ဂ့ၤက့ၤပှၤအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤ 12 လီၤ. အဆၢဖိ 1 ပတုၤ 12 န့ၣ်စံးဝဲဒၣ်, ဒီးစီၤဃံးစကံယၤ မၢလီၤတၢ်ဆူအံၣ်စရ့လးဒီးယူဒၤခဲလၢာ်, ဒီးကွဲးဟ့ၣ်ယုၢ်လံာ်လၢအ့ဖြဲၣ်ဒီးမနၤၡ့ ဒ်သိးကဟဲဆူယွၤအဟံၣ်လၢယရူၤၡလ့ၣ်အပူၤ လၢအကမၤတၢ်မၤဘူၣ်လဲၤကပာ် လၢယွၤအံၣ်စရ့လးအကစၢ်အဂီၢ်လီၤ. အဃိသတးန့ၣ် အဝဲကွဲဝဲဒၣ် ဒီးအဝဲကွဲးဝဲလံာ် ဒီးဆှၢလီၤတၢ်ပရၢဆူအ့ဖြဲၣ်ဒီးမနၤၡ့ ဒ်သိးဒီးပှၤကဟဲက့ၤဒီးမၤဘူၣ်လဲၤကပာ်အဂီၢ်လီၤ. အဆၢဖိ 20 န့ၣ် စီၤပၤကူးလိာ်တ့ၢ်အသးဒီးပဒိၣ်ဖးဒိၣ်တဖၣ် ဒီးပှၤအိၣ်ဖှိၣ်ရိဖှိၣ်လၢယရူၤၡလ့ၣ်ပူၤခဲလၢာ် လၢကမၤဘူၣ်လဲၤကပာ်လၢလါခံလါတလါအပူၤလီၤ. ဒီးအဝဲကမၤဝဲလါအဂီၢ်န့ၣ် အဝဲပာ်တၢ်ဆၢကတီၢ်လီၤ. အဆၢဖိ 3 န့ၣ် အဂ့ၢ်ဒ်အံၤ, အဆၢကတီၢ်ဖဲန့ၣ် မၤတၢ်ဘူၣ်န့ၣ်တသ့ဘၣ်. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်မၤစီဆှံထီၣ်အသးတအါဒံးဘၣ်, ဒီးပှၤဂီၢ်မုၢ်တအိၣ်ဖှိၣ်ရိဖှိၣ်ဒံးဘၣ်လၢယရူၤၡလ့ၣ်အပူၤဘၣ်. ပာ်လီၤတၢ်ဆၢကတီၢ်ဘၣ်ဆၣ်က့အီၤန့ၣ်ဒီး တၢ်တလဲၤအသး ဘၣ်ဘျီးဘၣ်ဒါ ပှၤဂီၢ်မုၢ်ဆၢဆၣ်မီၤန့ၣ်ဒီး တဟဲတုၤအိၣ်လၢဝ့ၢ်ယရူၤၡလ့ၣ် ဒီးလၢပှၤလုၢ်တၢ်အဒိၣ်တမၤစီဆှံအသးဒံးဘၣ်ဒီး ဒီးတၢ်တမံၤန့ၣ် လိၣ်ဝဲလၢစီၤပၤအမဲာ် ဒီးလၢတၢ်အိၣ်ဖှိၣ်ဖိခဲလၢာ်အမဲာ်လီၤ. အဝဲသ့ၣ်သူၣ်ဆၢသံကတီၢ်ဒီးဘၣ်သူၣ်ဘၣ်သးလိာ်အသး ဒီးဒုးအိၣ်ဂၢၢ်ဆိးကျၢၤတၢ်ကတိၤလၢပှၤကိးတၢ်လၢအံၣ်စရ့လးခဲလၢာ်အပူၤလၢဘ့ၣ်ၡဘၤ ဒ်သိးလၢဒၣ် လၢပှၤကဟဲမၤဘူၣ်လဲၤကပာ်လီၤ. ဘူၣ်လဲၤကပာ်လၢယွၤအံၣ်စရ့လးအကစၢ်အဂီၢ်လၢယရူၤၡလ့ၣ်အပူၤလီၤ. အဂ့ၢ်ဒ်အံၤ, တမၤဘၣ်ဒ်တၢ်ကွဲးအသးအသိးန့ၣ် ဃဲဃဲလံတ့ၢ်လံ. ဒီးကလူးတဖၣ်လဲၤဝဲဒီးစီၤပၤဒီးပဒိၣ်ဖးဒိၣ်တဖၣ်အလံာ်လၢအံၣ်စရ့လးဒီးယူဒၤအပူၤ ယူဒၤခဲလၢာ်အပူၤ ဒ်စီၤပၤအတၢ်မၤလိာ်အသိးန့ၣ်, ဒီးစံးဝဲဒၣ်, အံၣ်စရ့လးဖိသ့ၣ်ဧၢ, ဃၣ်ကဒါက့ၤသုသးဆူယွၤ, စီၤအၤဘြၤဟၣ်, ဒီးစီၤအံၤစဲး, ဒီးအံၣ်စရ့လးအကစၢ်အအိၣ်တက့ၢ်. အဝဲဒၣ်ကဟဲက့ၤကဒါက့ၤဆူသုလၢအအိၣ်လီၤတဲာ်, ဒီးပူၤဖျဲးလၢအၤၡူၢ်အစီၤပၤတဖၣ်အစုပူၤအအိၣ်န့ၣ်လီၤ. ဒီးသုကကဲထီၣ်ဒ်သုပၢ်, ဒီးသုဒီပုၢ်ဝဲၢ်လၢအမၤကမၣ်ယွၤ, သုတကဲထီၣ်ဒ်သုပၢ် ဒီးသုဒီပုၢ်ဝဲၢ်တဖၣ်လၢအမၤကမၣ်ယွၤဘၣ်. အပၢ်တဖၣ်အကစၢ်အသိးန့ၣ်တဂ့ၤ. အဝဲသ့ၣ်ဟ့ၣ်လီၤကွံာ်အီၤဆူတၢ်အိၣ်သယုၢ် ဒ်သုထံၣ်တၢ်အသိးန့ၣ်လီၤ. ဒီးခဲကနံၣ်အံၤ ပာ်ဆူၣ်သုကိာ်ဒ်သုပၢ်အသိးန့ၣ်တဂ့ၤ. ဟ့ၣ်သုစုလၢယွၤ ဒီးလဲၤနုာ်လၢအလီၢ်စီဆှံလၢပာ်စီဆှံလီၤထူလီၤယိာ်, ဒီးမၤယွၤသုကစၢ်အတၢ် ဒ်သိးအသးကဆူၣ်ထီၣ်ဃၣ်ကွံာ်အသးလၢသုအိၣ်တက့ၢ်. အသးဆူၣ်ထီၣ်ကဃၣ်ကွံာ်အသးလၢသုအိၣ်တက့ၢ်. အဂ့ၢ်ဒ်အံၤ, သုမ့ၢ်ဃၣ်က့ၤသုသးဆူယွၤအအိၣ်, ဒီးသုဒီပုၢ်ဝဲၢ်ဒီးသုဖိတဖၣ်ကဘၣ်တၢ်သးကညီၤလၢပှၤအမိၢ်မၢကၢကုၢ်, ပှၤအမိၢ်မၢကၢကုၢ်အီၤအမဲာ်ညါ, ဒီးကဟဲက့ၤကဒါက့ၤဆူကီၢ်အံၤအပူၤလီၤ. အဂ့ၢ်ဒ်အံၤ, ယွၤသူၣ်ကညီၤသးကညီၤတၢ်, ယွၤသူၣ်ကညီၤတၢ် သးကညီၤတၢ်, ဒီးအသးအိၣ်တၢ်လီၤ. ဒီးသုမ့ၢ်ဃၣ်က့ၤသုသးဆူအအိၣ်, ဒီးတဃၣ်ကွံာ်အမဲာ်လၢသုအိၣ်ဘၣ်. ဒီးကလုာ်တဖၣ်န့ၣ်လဲၤတၢ်တဝ့ၢ်ဘၣ်တဝ့ၢ်လၢအ့ဖြ့ၣ်ဒီးမနၤၡ့အကီၢ်, ဒီးဘ့ၣ်ညါပၢၢ်လၢစဘူလိၣ်, ဒီးပှၤနံၤဘၣ်အီၤ, ဒီးတကတိၤဒိးအီၤဘၣ်. ဘၣ်ဆၣ်ဒီးပှၤကညီတနီၤနီၤ လၢအၤၡ့ၣ်ဒီးမနၤၡ့ဒီးစဘူလိၣ်တဖၣ် ဆီၣ်လီၤအသးဒီးဟဲဝဲဆူယရူၤၡလ့ၣ်အပူၤလီၤ. ဒီးလၢယူဒၤအပူၤစ့ၢ်ကီးန့ၣ်, ယွၤအစုအိၣ်ဝဲလၢအဟ့ၣ်လီၤအီၤလၢအသးတဖျၢၣ်ဃီ, ဒ်သိးအကတိၢ်န့ၢ်စီၤပၤ, ဒီးပဒိၣ်ဖးဒိၣ်တဖၣ်အတၢ်မၤလိာ်လၢယွၤအကလုၢ်ကထါလီၤ. အဝဲအံၤန့ၣ်တၢ်ကွဲက့ၤ, ဘၣ်ဆၣ်က့ ပှၤတနီၤနီၤန့ၣ်နံၤဘၣ်ဖးလဲအီၤ, ဘၣ်ဆၣ်က့န့ၣ်ဒီး ပှၤတနီၤနီၤဒ်လဲၣ် ဟဲက့ၤဆူယရူၤၡလ့ၣ် ဒ်သိးဒီးအကမၤက့ၤဘူၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. နမ့ၢ်ဟဲက့ၤကဒါက့ၤ, ဒီးနမ့တမ့ၢ်ပှၤသ့ၣ်တဖၣ်လၢအကိးဆူၣ် ဒ်သိးနပၢ်သ့ၣ်တဖၣ်အသိးဒ်ဒီး အဝဲအံၤန့ၣ်န့ၣ် ကစၢ်ယွၤကအိၣ်ဒီးနၤ, ကစၢ်ယွၤကွၢ်က့ၤနၤ, ကစၢ်ယွၤမၤပူၤဖျဲးနၤ လၢကုၢ်အလီၢ်အံၤန့ၣ်လီၤ. တၢ်မၤလိခံမံၤတမံၤ ထုကဖၣ်မၤဘျါမၤကဆှီ သးခုလုၢ်တၢ်မၤနွံသီအံၤန့ၣ်လီၤ. အဝဲသ့ၣ်အိၣ်ဒီးတၢ်ထုကဖၣ်, ဒီးတၢ်လၢတစီတဆှံန့ၣ် မၤကဆှီဆှံဝဲဒၣ်, ဒီးမၤကဆှီထီၣ်, ဒီးအဝဲသ့ၣ်အိၣ်ဒီးတၢ်သူၣ်ခုသးခုလုၢ်တၢ်, ဒီးအဝဲသ့ၣ်တဖၣ်မၤဝဲဒၣ် နွံသီနွံနံၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 22 လီၤ. ဒီးပှၤအိၣ်ဖှိၣ်ရိဖှိၣ်အါဂၤလၢယရူၤၡလ့ၣ်ပူၤ ဒ်သိးကမၤတၢ်ဘူၣ်ကိၢ်တအိၣ်ဘၣ်ဒီးကိၢ်မံၤ လၢလါခံဘ့ၣ်တဘ့ၣ်အပူၤ အတၢ်အိၣ်ဖှိၣ်ဒိၣ်ဒိၣ်ကလဲာ်လီၤ. ဒီးဂဲၤဆၢထၢၣ်ဒီးစိာ်ထီၣ်ကွံာ်တၢ်လုၢ်လီၢ်တဖၣ်လၢအအိၣ်လၢယရူၤၡလ့ၣ်အပူၤ, ဒီးစိာ်ထီၣ်ကွံာ်တၢ်လုၢ်လီၢ်ဆိးက့တၢ်နၢမူ, ဒီးတ့ၢ်လီၤကွံာ်အီၤလၢ ထံကျိကံဒရိၣ်ပူၤလီၤ. အခီပညီတၢ်လၢတကဆှီယဲန့ၣ် စိာ်ထီၣ်ကွံာ် ဒီးစူးကွံာ်ဝဲဒၣ်အံၤန့ၣ်လီၤ. အဆၢဖိ 15 န့ၣ်, ဒီးလါခံလါတလါ လါထီၣ် 17 နံၤတနံၤန့ၣ် မၤသံတၢ်ဘူၣ်လဲကပၤ, ဒီးပှၤလုၢ်တၢ်အဒိၣ် ဒီးပှၤလုၢ်ဖိအမဲာ်ဆှး, ဒီးမၤစီဆှံထီၣ်အသး, ဒီးဟဲစိာ်တၢ်လုၢ်မ့ၣ်အူဆူယွၤအဟံၣ်အပူၤလီၤ. ဒီးဆၢတၢ်လၢအလီၢ် ဒ်တၢ်စံၣ်ညီၣ်အသိး, ဒ်ယွၤအပှၤကညီစီၤမိၤၡ့အတၢ်သိၣ်တၢ်သီအသိးန့ၣ်လီၤ. ဒီးပှၤလုၢ်တၢ်အဒိၣ်ဖှံတၢ်သွံၣ် လၢအဒိးန့ၢ်လၢပှၤလ့ၤဝံဖိအစုပူၤလီၤ. အခီပညီ ပှၤလ့ၤဝံဖိယဲန့ၣ်န့ၣ် ဘၣ်ကလုၢ်တၢ်ပာ်တၢ်အဂီၢ်န့ၣ် ဘၣ်မၤသံဝဲဒၣ်ဆၣ်ဖိကီၢ်ဖိဒီးဘၣ်ဟံးန့ၢ်တၢ်အသွံၣ်ဒီး ပှၤလုၢ်တၢ်အဒိၣ်စ့ၢ်န့ၣ် ဘၣ်ဟံးန့ၢ်တၢ်အသွံၣ်ဒီးဘၣ်ဖှံဝဲဒၣ်လၢတၢ်လုၢ်လီၢ်အဖီခိၣ် လၢအသနၢၣ်ကိးသနၢၣ်ဒဲး လၢတၢ်လုၢ်လီၢ်အဖီခိၣ်လီၤ. အဆၢဖိ 10 န့ၣ်ဒီး ပှၤလၢအတစီတဆှံဘၣ်လၢတၢ်အိၣ်ဖှိၣ်အကျါန့ၣ်အိၣ်ဝဲအါဂၤ, ဒီးပှၤလ့ၤဝံဖိမၤသံတၢ်ဘူၣ်လဲကပၤတဖၣ် လၢကယဲၢ်ပှၤလၢအတကဆှီဘၣ်အဂီၢ် ဒ်သိးကမၤစီဆှံထီၣ်လၢယွၤအဂီၢ်လီၤ. အဃိသတးန့ၣ်ဒီး ပှၤလၢတကဆှီစ့ၢ်န့ၣ် အဝဲပှၤဘၣ်မၤသံသိဖိဂီၤဖံးဖိ ဒီးပှၤဘၣ်လုၢ်ထီၣ်ပာ်ထီၣ်တၢ် ဒ်သိးဒီးအဝဲသ့ၣ်အတၢ်ကမၣ်စ့ၢ်န့ၣ် ကပူၤဖျဲးအဂီၢ်လီၤ. အဆၢဖိ 18 အဂ့ၢ်ဒ်အံၤ, ပှၤဂီၢ်မုၢ် ဒီးပှၤအါဂၤလၢအ့ဖြ့ၣ်ဒီးမနၤၡ့ ယံစကၤဒီးစဘူလိၣ်အကျါန့ၣ် တမၤကဆှီထီၣ်ဘၣ်အသးဘၣ်, ဘၣ်ဆၣ်ဒီးအီၣ်တၢ်ဘူၣ်လဲကပၤ တဒံးဘၣ်တၢ်ကွဲးအသးအသိးဘၣ်. အဃိသတးန့ၣ်န့ၣ်ဒီး တမၤကဆှီအသးဒီး အဝဲသ့ၣ်အီၣ်ဘူၣ်လဲကပၤန့ၣ်ဒီး တမ့ၢ်ဒ်အလုၢ်အလၢ်အသိးဘၣ်. မ့ၢ်နာ်သက့ဒ်န့ၣ်ဒီး စီၤဃံးစကံယၤဘါထုကဖၣ်န့ၢ်အဂီၢ်ဒီးစံးဝဲဒၣ်, ပှၤလၢကတဲာ်ကတီၤအသးဒ်သိးကဃုယွၤအပၢ်အကစၢ်မ့ၢ်တကဆှီဘၣ် ဒ်အလီၢ်စီဆှံအသိးဘၣ်ဆၣ်ဒီး မ်တၢ်ဂ့ၤယွၤန့ၣ် မၤပူၤမၤဖျဲးအတၢ်ကိးဂၤဒဲးတက့ၢ်. အဃိသတးန့ၣ်ဒီး ပကတဲာ်ကတီၤပသးမ့ၢ်တလၢပှဲၤမ့ၢ်တထီၣ်ဘး ဒ်တၢ်စီဆှံအလုၢ်အလၢ်အသိးဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်န့ၣ် ကကွၢ်လီၤပှၤကမၤဂ့ၤဒၣ်ဝဲပှၤတက့ၢ်န့ၣ် အဝဲအံၤန့ၣ်န့ၣ် စီၤဃံးစကံယၤဝဲဘါထုကဖၣ်တၢ်လီၤ. အဆၢဖိ 20 န့ၣ်, ဒီးယွၤဒိကနၣ်စီၤဃံးစကံယၤလံာ်ဒီးမၤဘျါက့ၤပှၤဂီၢ်မုၢ်လီၤ. ခီပညီန့ၣ် ပျၢ်ကွံာ်ပှၤဂီၢ်မုၢ်ခဲလၢာ်အတၢ်သရူးတၢ်ကမၣ်ဒီးမၤဘျါက့ၤအထံကီၢ်လီၤ. ဒီးပှၤအံၣ်စရ့လးဖိလၢတအိၣ်လၢယရူၤၡလ့ၣ်အပူၤတဖၣ်န့ၣ် မၤတၢ်ဘူၣ်ခိၣ်တအိၣ်ဘၣ်ဒီး ကိၣ်မံၤ 7 မံၤ 7 နံၤ အိၣ်ဝဲဒီးအသူၣ်ခုသးခုဖးဒိၣ် ဒီးပှၤလ့ၤဝံဖိဒီးပှၤလုၢ်တၢ်အဒိၣ်စံးထီၣ်ပတြၢၤယွၤ တနံၤဘၣ်တနံၤ အိၣ်ဝဲဒီးဒံၣ်ဒီးပီၢ်ဒွးလၢအသီၣ်ဖးဒိၣ်လၢယွၤအဂီၢ်လီၤ. အဃိသတးန့ၣ် 7 နံၤအတီၢ်ပူၤန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ် တၢ်လုၢ်တၢ်ပာ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤသူၣ်ခုသးခုဒီးတၢ်သးဝံၣ်အသီၣ်ဖးဒိၣ်သ့ၣ်တဖၣ်လီၤ. အဆၢဖိ 10 ဒီးစီၤဃံးစကံယၤကတိၤတၢ်မုာ်မုာ်ဒီးပှၤလ့ၤဝံဖိလၢအသိၣ်လိတၢ်သ့ၣ်ညါယွၤ လၢမ့ၢ်တၢ်ဂ့ၤလီၤ. ဒီးပှၤအီၣ်တၢ်လၢတၢ်မၤဘူၣ် 7 နံၤအတီၢ်ပူၤ ဒီးလုၢ်တၢ်လုၢ်မၤဃူမၤဖိးဒီးတဲလီၤကျဲလီၤတၢ်လၢယွၤအပၢ်ကစၢ်လီၤ. အဃိသတးန့ၣ်ဒီး ပှၤခဲလၢာ်န့ၣ်န့ၣ် အိၣ်ဒီးတၢ်သူၣ်ခုသးခု အီၣ်သကိးအီသကိး လုၢ်တၢ်မၤဘူၣ်မၤတီၢ်တၢ်ဒီး တဲလီၤကျဲလီၤပီၢ်ယၢ်လီၤက့ၤအတၢ်အၢတၢ်သီအတၢ်ဒဲးဘးသ့ၣ်တဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် စီၤပၤဟ့ၣ်လီၤဂီၤဖံးသိ မၤကဒီးဘူၣ် ဒီးယွၤဒိကနၣ်န့ၣ်, ယွၤဒိစံးန့ၣ် အဃိန့ၣ် မၤကဒီးဝဲဒၣ် ဘူၣ်အဝဲ 7 နံၤ, ဒီးစီၤပၤန့ၣ်ဟ့ၣ်လီၤဂီၤဖံးသိယဲန့ၣ် အါဂီၢ်ဂီၢ်ဒီး မၤကဒီးဘူၣ်ဒီးဘါထုကဖၣ်တၢ်ဒီးကစၢ်ယွၤ အိၣ်လၢအလီၢ်စီဆှံဒီးဒိကနၣ်တၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13 ပလၢ 27 လီၤ. ဒီးပှၤအိၣ်ဖှိၣ်ဖိခဲလၢာ်ကူၣ်လိာ်အသးလၢအကမၤဘူၣ်ကဒီးတၢ် 7 နံၤ, ဒီးမၤဘူၣ်ကဒီးတၢ် 7 နံၤ အိၣ်ဒီးတၢ်သးခုလီၤ. အဝဲသ့ၣ်တဖၣ်န့ၣ် လဲၤခီဖျိဘၣ်တၢ်မူထီၣ်ဂဲၤထီၣ် တၢ်သူၣ်ခုသးခု တၢ်သူၣ်ပိၢ်သးဝး ယွၤအိၣ်ဒီးအီၤ သူၣ်မံသးမုာ် ဒီးလုၢ်ထီၣ်တၢ်ဃူတၢ်ဖိးသ့ၣ်တဖၣ် အဝဲသ့ၣ်တဲဒၣ်လၢ ပကမၤကဒီး ဒီးပကမၤကဒီး ဒ်သိးတၢ်အလုၢ်အလၢ်စီဆှံန့ၣ် ကအိၣ်ဂၢၢ်အိၣ်ကျၢၤလၢပပူၤဒီးဖိပလံၤသ့ၣ်တဖၣ်အဂီၢ်လီၤ. အဆၢဖိ 18 ဒီးပှၤအိၣ်ဖှိၣ်ခဲလၢာ်ကူၣ်လိာ်သးလၢအကမၤဘူၣ်ကဒီးတၢ် 7 နံၤ, ဒီးမၤဘူၣ်ကဒီးတၢ် 7 နံၤ အိၣ်ဒီးတၢ်သးခုလီၤ. အဂ့ၢ်ဒ်အံၤ, ယူဒၤအစီၤပၤစီၤဃံးစကံယၤဟ့ၣ်လီၤ ပှၤအိၣ်ဖှိၣ်လၢဂီၤဖံးဖး 1000, ဒီးသိ 7000, ဒီးပဒိၣ်ဖးဒိၣ်တဖၣ်ဟ့ၣ်လီၤ ပှၤအိၣ်ဖှိၣ်ဖိလၢဂီၤဖံးဖး 1000, ဒီးသိ 10000, ဒီးပှၤလုၢ်တၢ်အဒိၣ်မၤစီဆှံထီၣ်အသးအါဂၤလီၤ. လၢညါခီန့ၣ် ပှၤလုၢ်တၢ်အဒိၣ်ယဲန့ၣ် တမၤစီဆှံထီၣ်အသးခဲ မၤစီဆှံထီၣ်အသးအါဂၤ, ဒီးစီၤပၤစ့ၢ်ကီးန့ၣ် ဟ့ၣ်လီၤသိဒီးဂီၤဖံးဒီး ဒ်န့ၣ်အသိးန့ၣ်ဒီး ပဒိၣ်ဖးဒိၣ်ယဲန့ၣ်စ့ၢ်ကီးန့ၣ် ဟ့ၣ်လီၤသိ 10000, ဂီၤဖံးဖး 1000 သိ 10000 လီၤ. အဆၢဖိ 18 ဒီးပှၤယူဒၤဖိအိၣ်ဖှိၣ်ရိဖှိၣ်ခဲလၢာ် ဒီးပှၤလုၢ်တၢ်အဒိၣ် ဒီးပှၤလ့ၤဝံဖိဒီးကယဲၢ် ပှၤအိၣ်ဖှိၣ်ရိဖှိၣ်လၢအဟဲလၢအံၣ်စရ့လးအကျါ ဒီးပှၤတခီဘီမုၢ်ဖိလၢအဟဲထီၣ်လၢအံၣ်စရ့လးအကီၢ်ပူၤ, ဒီးလၢအအိၣ်ဝဲဆိးဝဲလၢယူဒၤအပူၤသ့ၣ်တဖၣ်န့ၣ် သူၣ်ခုသးခုဝဲလီၤ. အဆၢဖိ 16 န့ၣ် ဒီးတၢ်သးခုဖးဒိၣ်အိၣ်ဝဲလၢယရူၤၡလ့ၣ်အပူၤလီၤ. အဂ့ၢ်ဒ်အံၤ, လၢအံၣ်စရ့လးအစီၤပၤစီၤဒၤဝံးအဖိခွါစီၤၡလိၤမိၣ်အမုၢ်နံၤတဖၣ်လံၤလံၤန့ၣ် တၢ်ဒ်န့ၣ်အသိးတအိၣ်ဘၣ်လၢယရူၤၡလ့ၣ်အပူၤဘၣ်လီၤ. ဒီးပှၤလုၢ်တၢ်အဒိၣ် အခီပညီန့ၣ်န့ၣ် အိၣ်ဒီးတၢ်သးခုဖးဒိၣ် စးထီၣ်လၢစီၤဒၤဝံးအစိၤ စီၤၡလိၤမိၣ်အစိၤတဂၤန့ၣ် တၢ်ဒ်န့ၣ်အသိးအံၤန့ၣ် တအိၣ်နီတဘျီဘၣ်ဒီးအခဲအံၤန့ၣ် မၤအိၣ်ထီၣ်အလုၢ်အလၢ်အသီအံၤန့ၣ်လီၤ. အခီပညီအလုၢ်အလၢ်ထီၣ်ဘးက့ၤ တၢ်လၢအပူၤကွံာ်အပတီၢ်အံၤန့ၣ်လီၤ. အဆၢဖိ 18 ဒီးပှၤလုၢ်တၢ်အဒိၣ်ဒီးပှၤလ့ၤဝံဖိ ဂဲၤဆၢထၢၣ် ဒီးဆိၣ်ဂ့ၤပှၤဂီၢ်မုၢ်ဒီးယွၤဒိကနၣ်အကလုၢ်ဒီး အတၢ်ဘါထုကဖၣ်ထီၣ်ဘး အအိၣ်အဆိးအလီၢ်စီဆှံလၢမူခိၣ်န့ၣ်လီၤ. အခီပညီန့ၣ် ကစၢ်ယွၤအဝဲသ့ၣ်တဖၣ် အတၢ်သူၣ်ခုသးခု အတၢ်လုၢ်တၢ်ပာ် အတၢ်စံးထီၣ်ပတြၢၤ အတၢ်ဘူၣ်ထီၣ်ဘါထီၣ် အတၢ်တဲလီၤကျဲလီၤ တၢ်ဒဲးဘးဒီးအတၢ်ထုကဖၣ်သ့ၣ်တဖၣ် ပှၤလုၢ်တၢ်အဒိၣ်သ့ၣ်တဖၣ် အတၢ်ထုကဖၣ်ဝဲန့ၣ် ထီၣ်ဘးဆူယွၤအအိၣ်ဒီးကစၢ်ယွၤဒိကနၣ် ဒီးကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပစံးဘျုးက့ၤယွၤ, ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်လၢစီၤဒၤဝံးစီၤၡလိၤမိၣ်အစိၤ အလုၢ်အလၢ်လၢအထီၣ်ဘးယွၤအတၢ်ဆိၣ်ဂ့ၤဆိၣ်ဝါန့ၣ် အဝဲမၤကဒီးဝဲဒီးဒိးန့ၢ်ဘၣ်ဝဲဒီး ပစံးဘျုးနၤအသိးန့ၣ် ကစၢ်ဧၢ, ဆိၣ်ဂ့ၤက့ၤပှၤ, ပကအိၣ်မူက့ၤတၢ်အိၣ်မူလၢအထီၣ်ဘးကစၢ်ယွၤအတၢ်ဘၣ်အသး တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသူၣ်စူၤဝံသးစူၤ တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤ ပထံပကီၢ် ဒ်သိးတၢ်မုာ်တၢ်ခုၣ်ကအိၣ်ထီၣ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ ကပၢက့ၤတၢ်ဒီးပှၤကိးကလုာ်ဒဲး ကဒိးန့ၢ်ဘၣ်တၢ်သးခုကစီၣ်ဒီးကမူက့ၤလၢယွၤအဂီၢ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ